ဟါလၢအဂ့ၤ ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, တဟဲထီၣ် live ဝဲဒၣ် အဝဲန့ၣ်တၢ်ကစီၣ်ဘၣ်န့ၣ် ဖးယံာ်လံ, ဘၣ်ဆၣ်ဒီးခီဖျိလၢ အဝဲန့ၣ် ဘၣ်ဃးဝဲဒၣ်လၢ Donald Trump တဝဲ အမၤဝဲဒၣ် rally ဒီး မ့ၢ်ဘၣ်တဲန့ၣ် ပှၤကူၣ်အီၤမ့ၢ်နီၤ, ပှၤကူၣ်ခးသံဝဲဒၣ်အီၤန့ၣ် ကဲထီၣ်ဝဲဒၣ်နီၤ, ကဲထီၣ်ဝဲဒၣ်လၢ Saturday ဟါလီၤခီ, အဃိသတးန့ၣ် တနံၤညါအံၤန့ၣ် အဲၣ်ဒိး update ဝဲဒၣ်သု ဘၣ်ဃးဝဲဒၣ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်တစဲးဖိနီၤ, အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် အိၣ်ခိးသုနီၤ, ဟဲထီၣ်ဟဲထီၣ်နီၤ, ဟဲထီၣ်ဟဲထီၣ်, ဟါလၢအဂ့ၤ ကိးဒံနီၢ်ဂၤဒဲး ဟါလၢအဂ့ၤ ဟါလၢအဂ့ၤနီၤ, ကဲ တနံၤညါအံၤန့ၣ် July 14 သီလံနီၤ, ကဒံကဒါန့ၣ်နီၤ, တနံၤတနံၤန့ၣ် လဲၤသးချ့ဒိၣ်မးဒီး ကဲ တချုးဒ်လၢပလဲၤဒ်လၢအဝဲန့ၣ် တၢ်ဂ့ၢ်ခိၣ်သ့ၣ်ဒံးဘၣ်န့ၣ်နီၤ, ခါဆူညါတဘျီ တၢ်ကမၤဝဲဒၣ် တၢ်ဃုထၢဝဲဒၣ်ကီၢ်ခိၣ်အသီတဂၤန့ၣ် မုၢ်နံၤမုၢ်သီသ့ၣ်တဖၣ်န့ၣ် သုကတဲာ်ကတီၤသးလံဧါ. အဃိန့ၣ် တၢ်ဃုထၢဆူညါတဘျီန့ၣ် ကလီၤဘၣ်ဝဲဒၣ်လၢ November 5 သီ 2024 လၢအမ့ၢ်ဝဲဒၣ် Tuesday မုၢ်ခံနံၤန့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်ရ့ဒိၣ်ဒိၣ်မး လီၤဆီဒၣ်တၢ်လၢပှၤကညီဖိလၢကဲထီၣ်ဝဲဒၣ်လၢ citizen သ့ၣ်တဖၣ်န့ၣ် ဟံးန့ၢ်တၢ်ခွဲးတၢ်ယာ်ဝဲအံၤနီၤ, တၢ်ဟ့ၣ်တၢ်ဖးန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ် နကလုၢ်တမံၤမ့ၢ်နီၤ. အဃိသတးန့ၣ် တၢ်ဃုထၢကီၢ်ခိၣ်ဆူညါတဘျီန့ၣ် ကမ့ၢ်ဝဲဒၣ် November 5 သီ 2024 ဒီးတဘျီညါအံၤန့ၣ် မတၤသ့ၣ်တဖၣ်န့ၣ် နုာ်လီၤဝဲဒၣ်လၢတၢ်ဃုထၢလဲၣ်နီၤ. တၢ်ဃုထၢပှၤလၢနုာ်လီၤတၢ်ဃုထၢ ဒိဃုထၢသးန့ၣ် လၢ Democrat တပၤန့ၣ်မ့ၢ်ဝဲဒၣ် Joe Biden နီၤ, ဒီးလၢ Republican တပၤန့ၣ် မ့ၢ်ဝဲဒၣ် Donald Trump. အဃိသတးန့ၣ် Donald Trump တဝဲန့ၣ် အဝဲလီၤစည်းရုံးရေးဝဲဒၣ်မ့ၢ်ဧါနီၤ, အလီၤစည်းရုံးရေးမဟါကတနံၤဒီးတၢ်ကဲထီၣ်ဝဲဒၣ်နီၤ, ကဲထီၣ်ဝဲဒၣ်လၢ Pennsylvania ဖဲန့ၣ် Butler နီၤ, ဝ့ၢ်နီၤ, ဝ့ၢ်အမံၤန့ၣ် Butler လၢ Pennsylvania တဝဲဖဲန့ၣ်နီၤ, ဒီးဖဲလၢအဝဲမၤဝဲဒၣ် rally ဒီးကတိၤလီၤတၢ်ဆၢကတီၢ်တဝဲန့ၣ် ပှၤခးဝဲဒၣ်လၢကျိနီၤ, assassin attempt မ့ၢ်နီၤ, attempt ဒ်သိးကူၣ်မၤသံအီၤဒ်န့ၣ်နီၤ, ဒီးဖးသ့ၣ်ညါနီၤ, ပှၤခးအီၤလၢကျိန့ၣ်နီၤ, လဲၤဘၣ်ဝဲဒၣ်တပျၢ်လၢ ဆိကမိၣ်အနၢ်ကုဒီးအမဲာ်သၣ်ဖဲန့ၣ်စဲးနီၤ, တမ့ၢ်ဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်နီၤ, ဘၣ်ဆၣ်ဒီးမ့ၢ်ဝဲဒၣ်တၢ်လီၤပျံၤလီၤဖုးတခါနီၤ, ဆိကမိၣ်စၢ်ဝဲ နတသ့ၣ်ညါဘၣ် နဆၢထၢၣ်ကတိၤလီၤတၢ်လၢတၢ်မဲာ်ညါအဆၢကတီၢ်ဒီး နဒုၣ်ဒါတဝဲနီၤ, မ့တမ့ၢ်ဒီးပှၤလၢအကူၣ်သံနၤတဝဲန့ၣ် အိၣ်ဝဲဒၣ်လၢပှၤကမျၢၢ်အကျါနီၤ, ဒီး Donald Trump မၤဝဲဒၣ် rally န့ၣ် ပှၤကမျၢၢ်ဟဲဝဲဒၣ်ဒီဒူၣ်လီၤ, ဒ်နထံၣ်ဝဲဒၣ်အသိးလီၤနီၤ, အဝဲ rally တဝဲန့ၣ် ပှၤကမျၢၢ်ဟဲဝဲဒၣ်ဒီဒူၣ်, ဒီးတတူၢ်ကလာ်တဝဲန့ၣ် ကျိပိၢ်ထီၣ်ဝဲဒၣ်လၢပှၤကမျၢၢ်အကျါတဝဲ, ဒီး Secret Service နီၤ, စံးတၢ်န့ၣ် bodyguard သ့ၣ်တဖၣ်လၢအမ့ၢ်ဒၣ် Secret Service သ့ၣ်တဖၣ်န့ၣ် အဝဲကရီဒီး မၤဘၢဝဲဒၣ် Donald Trump တဝဲနီၤ, ဘၣ်ဆၣ်ဒီးတၢ်စံးဝဲဒၣ်လၢ ပှၤဘၣ်ဒိဝဲဒၣ်တဂၤဒီးသံဝဲဒၣ်တဂၤမ့ၢ်နီၤ, ဒီးနမ့ၢ်ကွၢ်ဝဲဒၣ်လၢ video အဃိသတးန့ၣ် ဆိကမိၣ်သုကထံၣ်ဝဲဒၣ် video လၢဘၣ်ဃးဝဲဒၣ်လၢ Donald Trump ပှၤခးအီၤတခါန့ၣ် သုကထံၣ်ဝဲဒၣ်လံနီၤ, ခီဖျိလၢအရၤလီၤသးလၢ social media အဃိဒီး ယသ့ၣ်ညါဝဲဒၣ် သုဝဲသ့ၣ်တဖၣ်န့ၣ် ဘၣ်ဃးလၢတၢ်ဟဲထီၣ်လၢ social media န့ၣ် သုဖျဲးဒိၣ်မး အဃိသတးန့ၣ် ယနာ်ဝဲဒၣ်လၢသုထံၣ်ဝဲဒၣ် video ဝဲန့ၣ်လံနီၤ, အဃိသတးန့ၣ် ပှၤလၢအခးအီၤတဂၤဒ်န့ၣ်နီၤ မ့ၢ်ဝဲဒၣ်မတၤလဲၣ်နီၤ, ဒီးဘၣ်မနုၤဃိနီၤ, what is the motive နီၤ, ဘၣ်မနုၤဃိလၢအဘၣ်ခးဝဲဒၣ် Donald Trump လဲၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်သံကွၢ်မ့ၢ်နီၤ, အဃိန့ၣ် လၢတၢ်ကဲထီၣ်သးဝံၤတဘျီဃီဒ်န့ၣ်နီၤ ပှၤအိၣ်ဝဲဒၣ်တနီၤ လၢလီၤဆီဒၣ်တၢ်လၢ Democrat တပၤ လၢအသးတလီၤပလိာ်ဒီး Donald Trump ဘၣ်န့ၣ်နီၤ အဝဲသ့ၣ်ရၤလီၤဝဲဒၣ် တၢ်ကစီၣ်လၢအတမံၤတတီဘၣ်ဒီး တဲဝဲဒၣ်လၢ တၢ်ဝဲန့ၣ်န့ၣ် မ့ၢ်ဒၣ်လီၤလၢ Donald Trump တဝဲန့ၣ် stage နီၤ, စံးတၢ်န့ၣ် မ့ၢ်ဒၣ်လီၤလၢ အမၤဝဲဒၣ်နီၤ ဒ်သိး အကစၢ်တဝဲ plan လီၤဃာ်ဝဲဒၣ် ဒ်သိးအမံၤကဒိၣ်သၣ်ကဒိၣ်အဂီၢ်ကန့ၣ်မ့ၢ်နီၤ, ဘၣ်ဆၣ်ဒီးတမ့ၢ်ဝဲဒၣ်လၢအ stage ဘၣ်နီၤ, he probably doesn't like him, that's why နီၤ, maybe နီၤ, maybe, but we look into that နီၤ, အဃိသတးန့ၣ် ပှၤတဂၤန့ၣ် ဘၣ်မနုၤဃိအခးဝဲဒၣ် Donald Trump လဲၣ်နီၤ, ဒီး ကဲနီၤ တၢ်ကဲထီၣ်သးအီၤဒ်န့ၣ်နီၤ, ခဲခဲအီၤဒ်န့ၣ် ပှၤတဂၤန့ၣ် ပှၤဖီၣ်န့ၢ်ဝဲဒၣ်အီၤလံနီၤ, ပှၤတဂၤလၢအခးဝဲဒၣ် Donald Trump န့ၣ်နီၤ, အတမ့ၢ်ဝဲဒၣ်ဒ်သိး professional assassin ဘၣ်နီၤ, အဃိသတးန့ၣ် ပှၤလၢအကူၣ်မၤသံတၢ်န့ၣ် ကအိၣ်ဝဲဒၣ်ခံကလုာ်နီၤ, ကဲပှၤလၢအကွၢ်နၤတမုာ်ဘၣ်ဒီး သူၣ်ဒိၣ်သးဖျိးကန့ၣ်သ့ၣ်ဧါနီၤ, မ့တမ့ၢ်ဘၣ်ဒီး ပှၤအိၣ်ဝဲဒၣ်တနီၤ လၢအအဲၣ်ဒိးမံၤဒိၣ်သၣ်ဒိၣ်ဒီး အမၤဝဲဒၣ်တၢ်ဒ်အံၤအိၣ်စ့ၢ်ကီးဝဲဒၣ်နီၤ. Some people they want attention မ့ၢ်နီၤ, အလိၣ်ဘၣ်ဝဲဒၣ်လၢပှၤကသ့ၣ်ညါအီၤမ့ၢ်နီၤ, they want people to know them လၢတၢ်န့ၣ်အဃိန့ၣ် အမၤဝဲဒၣ်တၢ်ဒ်န့ၣ်န့ၣ်အိၣ်ဝဲဒၣ်နီၤ. အဃိသတးန့ၣ် ပကွၢ်ဝဲဒၣ်လၢပှၤတဂၤလၢအခးဝဲဒၣ် Donald Trump န့ၣ် အတမ့ၢ်ဝဲဒၣ် professional ဘၣ်န့ၣ် ပတယာ်ဝဲဒၣ်ဘၣ်လီၤ. ဘၣ်မနုၤဃိလဲၣ်နီၤ, အဝဲမ့ၢ်ဝဲဒၣ်ပှၤသးစၢ်တဂၤ ဒီးအဝဲအိၣ်ဝဲဒၣ်လၢ ပှၤကမျၢၢ်အကျါနီၤ, ပှၤကမျၢၢ်အကျါ, ဒီးအခးဝဲဒၣ် Donald Trump န့ၣ်နီၤ, တမ့ၢ်လၢပဆၢသံ Donald Trump ဘၣ်နာ်က့, မ့မ့ၢ်ဘၣ်ဖု professional assassin န့ၣ်နီၤ, ခးဝဲန့ၣ်နီၤ, မ့ၢ်တဘၣ်တီတီလၢအသးဖျၢၣ်ဒၣ်လဲာ်န့ၣ် ကဘၣ်ဝဲဒၣ်လၢဖးနးညါကန့ၣ်စ့ၢ်မ့ၢ်ပတီၢ်မ့ၢ်နီၤ. အဃိသတးန့ၣ် ပှၤတဂၤန့ၣ် အခးဝဲဒၣ်တၢ်န့ၣ်နီၤ, အတမ့ၢ်ဝဲဒၣ် professional ဘၣ်နီၤ. ဒီးအဝဲအ motive နီၤ, စံးတၢ်န့ၣ်နီၤ, ကယဲၢ်ပှၤမၤတၢ်တမံၤတမံၤန့ၣ် အိၣ်ဝဲဒၣ်ဒီး motive နီၤ. Motive စံးတၢ်န့ၣ်နီၤ, အဒိနီၤ, ပှၤတဂၤကူၣ်မၤသံတၢ်န့ၣ် လၢတၢ်ဂ့ၢ်မနုၤလဲၣ်, တၢ်မနုၤထိၣ်ဟူးထိၣ်ဂဲၤထီၣ်လၢအဘၣ်မၤတၢ်ဝဲန့ၣ်လဲၣ်နီၤ. အဃိသတးန့ၣ် ပှၤတဂၤဝဲအံၤန့ၣ် တၢ်မနုၤထိၣ်ဟူးထိၣ်ဂဲၤထီၣ်လၢအဘၣ်မၤတၢ်ဝဲအံၤလဲၣ်နီၤ. မ့ၢ်အကဲ Democrat ဧါ, ပတသ့ၣ်ညါဘၣ်. မ့ၢ်အသးဟ့ဝဲဒၣ် Donald Trump ဧါ, ပတသ့ၣ်ညါဘၣ်. လၢတၢ်ဂ့ၢ်မနုၤအဃိလဲၣ်နီၤ, မ့ၢ်အသးလီဝဲဒၣ် attention အဃိဧါ, ယဆိကမိၣ်နီၤ ကဘၣ်ဒိးလၢတၢ်တထံၣ်န့ၣ်နီၤ. ဘၣ်မနုၤအဃိလဲၣ်နီၤ, ပကတဲဝဲဒၣ်ပှၤတဂၤန့ၣ်အဂ့ၢ်တစဲးနီၤ. ဒီးပှၤတဂၤလၢအခးဝဲဒၣ် Donald Trump ဝဲန့ၣ်န့ၣ် အကျိတဝဲန့ၣ် လဲၤမၤန့ၢ်ဝဲဒၣ်ဖဲလဲၣ်နီၤ. တၢ်စံးဝဲဒၣ်အကျိန့ၣ်မ့ၢ်ဝဲဒၣ်အဝဲအပၢ်အကျိလီၤ. ဟံးန့ၢ်ဝဲဒၣ်အဝဲအပၢ်အကျိ, ဒီးကျိဝဲန့ၣ် အဝဲအပၢ်ပှ့ၤဝဲဒၣ်လၢ legal လီၤမ့ၢ်နီၤ. ပှ့ၤဝဲဒၣ်လၢအိၣ်ဒီးလံာ်လဲၢ်မုၢ်နီၢ်လီၤ, ပှၤ check ဝဲဒၣ် background သ့ၣ်နီၤ. အဃိသတးန့ၣ်နီၤ အဝဲဟံးန့ၢ်ဝဲဒၣ်အပၢ်အကျိဒီး အဝဲန့ၣ် လဲၤဝဲဒၣ်လၢပှၤအကျါနီၤ. အဃိန့ၣ် ပှၤတဂၤန့ၣ် အိၣ်ဝဲဒၣ်ဝ့ၢ်တဖျၢၣ်ဃီလၢ Donald Trump လဲၤလီၤ rally နီၤ, စည်းရုံးရေးစ့ၢ်ကီးလီၤနီၤ. ဒီးမ့ၢ်ဝဲဒၣ်ပှၤတဂၤအံၤနီၤ, ဒီးအဝဲအံၤန့ၣ်နီၤ အမံၤမ့ၢ်ဒၣ် Thomas Crooks, တမ့ၢ် Cook ဘၣ်နီၤ, ယဆိကမိၣ်ယကွဲးလီၤလၢ Cook နီၤ, ကမၣ်နီၤ, အမံၤမ့ၢ်ဒၣ် Thomas Crooks နီၤ. အဃိန့ၣ် Thomas Crooks ဝဲအံၤန့ၣ် ပသ့ၣ်ညါဝဲဒၣ်အဂ့ၢ်မနုၤလဲၣ်နီၤ. ကဲနီၤ Thomas Crooks န့ၣ်နီၤ အဝဲန့ၣ် အဝဲအသးနံၣ်ပှဲၤဝဲဒၣ်လၢကဟ့ၣ်တၢ်ဖးလံနီၤ, အဝဲအသးနံၣ်အိၣ်ဝဲဒၣ် 20 နီၤ, ဘျီဒ်န့ၣ် အဝဲအိၣ်ဝဲဒၣ်လၢ swing state နီၤ, swing state စံးတၢ်န့ၣ်နီၤ, အမဲရကၤကီၢ်စဲၣ်တနီၤန့ၣ် ဘၣ်တၢ်သ့ၣ်ညါဝဲဒၣ်ဒ်အမ့ၢ်ဒၣ်လၢ Democrat state, တနီၤန့ၣ် ဘၣ်တၢ်သ့ၣ်ညါဝဲဒၣ်လၢအမ့ၢ်ဒၣ် Republican state, ဒီးတနီၤန့ၣ် အမ့ၢ်ဒၣ် swing state စံးတၢ်န့ၣ်နီၤ, ပှၤဟ့ၣ်တၢ်ဖးတဝဲန့ၣ်နီၤ, ဒိးသန့ၤသးလီၤ, အဟ့ၣ်ဝဲဒၣ်အါလၢ Democrat သ့, မ့တမ့ၢ်ဒီးလၢအဝဲန့ၣ် Republican သ့စံးတၢ်န့ၣ် အိၣ်လၢတၢ်ဘၢၣ်တီၤမ့ၢ်နီၤ. အဃိသတးန့ၣ် Pennsylvania န့ၣ် ကဲဒၣ် swing state နီၤ, ကီၢ်စဲၣ်တဘ့ၣ်လၢအိၣ်ဝဲဒၣ်လၢတၢ်ဘၢၣ်တီၤနီၤ. အဃိသတးန့ၣ် Matthew Crooks ဒၣ်ဝဲန့ၣ်နီၤ အဝဲအိၣ်ဝဲဒၣ်လၢ Butler ဖဲန့ၣ်ဒၣ်ဝဲနီၤ, ဒီးအဝဲ register ဝဲဒၣ်လၢကဟ့ၣ်ဝဲဒၣ်တၢ်ဖးနီၤ. အဃိန့ၣ်ဒီးတမံၤဒီပုၢ်ဝဲၢ်ဒၣ်ဝဲ နမ့ၢ်ကဲထီၣ်လံဝဲဒၣ်အမဲရကၤ citizen န့ၣ် နတၢ်ခွဲးတၢ်ယာ် န right မ့ၢ်ဝဲဒၣ်လၢနကဟ့ၣ်တၢ်ဖးဒီးမ့ၢ်ဝဲဒၣ်တၢ်ရ့ဒိၣ်ဒိၣ်မးမ့ၢ်ဧါနီၤ. နအဲၣ်ဒိးဃုထၢကီၢ်ခိၣ်ဖဲလဲၣ်တဂၤလဲၣ်, နကြိုက်ဝဲဒၣ် party ဖဲလဲၣ်တဖုလဲၣ်န့ၣ် မူဒါအိၣ်ဝဲဒၣ်လၢနစုပူၤလၢနကဟ့ၣ်ဝဲဒၣ်တၢ်ဖး. နမ့ၢ်တဟ့ၣ်တၢ်ဖးဒီး ပှၤဂၤ party လၢအကြိုက်ဝဲဟ့ၣ်တၢ်ဖးမ့ၢ်အါဘျီဒ်န့ၣ် ပှၤကီၢ်ခိၣ်မ့ၢ်ထီၣ်ဒ်န့ၣ် အိၣ်ဒၣ်လီၤလၢနကဒူးကဒ့ၣ်တၢ်ဒီးနကွၢ်တမုာ်ဘၣ်ဘျီဒ်န့ၣ်နီၤ နတကြိုက်ဘၣ်မ့ၢ်ဧါနီၤ. ကကဲဒၣ်တၢ်န့ၣ် လၢတၢ်န့ၣ်အဃိန့ၣ် နမ့ၢ်အဲၣ်ဒိးဝဲဒၣ်လၢကီၢ်ခိၣ်တဂၤလၢနဘၣ်သးဒၣ်ဝဲန့ၣ် မၤနၢၤတၢ်န့ၣ် နကဘၣ်ဆွံဝဲဒၣ်နမဲာ်နီၤ, နကဘၣ်လဲၤဟ့ၣ်ဝဲဒၣ်တၢ်ဖး. အဃိသတးန့ၣ် လၢနကဲထီၣ်ဝဲဒၣ် citizen နလဲၤမၤန့ၢ်ဝဲဒၣ် နလဲၤမၤဆၢကတီၢ်န့ၣ် ပှၤကဟ့ၣ်လီၤနၤ voter registration မ့ၢ်ဧါနီၤ. အဃိသတးန့ၣ် လၢနကဖျ့လီၤမၤပှဲၤဝဲဒၣ်လံာ်တခါန့ၣ် ဒ်သိးလၢနမံၤတဝဲတၢ်မၤနီၣ်ဃာ်ကအိၣ်ဝဲဒၣ်လၢ ပှၤဟ့ၣ်ဝဲဒၣ်တၢ်ဖးအကျါန့ၣ်လီၤ. အဃိန့ၣ် ဒီပုၢ်ဝဲၢ်လၢလီၤဆီဒၣ်တၢ်လၢအိၣ်လၢ Saint Paul, Ramsey County သ့ၣ်တဖၣ် သုမ့ၢ်တမၤပှဲၤဘၣ်ဒံးဘၣ်ဒီး သုမ့ၢ်လိၣ်ဘၣ်န့ၣ် တဲပျဲယၤနီၤ. ပသရၣ်မုၣ်တဝဲလၢအဝဲန့ၣ် ကညီ Minnesota နီၤ ကရၢ KOM အရူတဝဲန့ၣ် အဝဲမၤစၢၤဝဲဒၣ်လၢပှၤမၤပှဲၤဝဲဒၣ်အိၣ်နီၤ. အဃိသတးန့ၣ် နဒုးသ့ၣ်ညါသ့ မ့တမ့ၢ်ဒီး နမ့ၢ်ဟဲဘၣ်ဖုလၢရူဒီး နကဲ citizen လံဒီး နသံကွၢ်ဒၣ်အ့နီၤ အဝဲန့ၣ် ယအဲၣ်ဒိးမၤပှဲၤဝဲဒၣ်မံၤလၢ ပှၤ register လၢဟ့ၣ်တၢ်ဖးအဂီၢ်ဒီး သရၣ်မုၣ်လၢရူတဝဲဖဲန့ၣ်ကမၤစၢၤနၤနီၤ. မ့မ့ၢ်ဒီးနမ့ၢ်အိၣ်လၢပှၤတဝၢပူၤ နမ့ၢ်အဲၣ်ဒိးလၢပှၤလဲၤဟ့ၣ်နၤလၢ နပှၤတဝၢ ဒ်သိးအဒိနဆၢအလဲၤကၠီၣ်န့ၢ်နၤကန့ၣ်သ့ၣ်န့ၣ်သ့စ့ၢ်ကီးနီၤ. Okay, အဃိန့ၣ် ဒုးသ့ၣ်ညါဝဲဒၣ်သုတမံၤနီၤ. အဃိသတးန့ၣ် Matthew Crooks တဝဲန့ၣ် အဝဲ register ဝဲဒၣ်လၢ ကဟ့ၣ်ဝဲဒၣ်တၢ်ဖးဝံၤလံနီၤ. ဒီးအဝဲန့ၣ်နီၤ အဝဲအတၢ်ခးတၢ်တဘျီညါအံၤန့ၣ် ပှၤသံဝဲဒၣ်တဂၤ ဒီးဘၣ်ဒိဝဲဒၣ်တဂၤ, ဒီးအဘၣ်ဒိတဂၤန့ၣ်နီၤ အခဲခဲအံၤတဝဲန့ၣ် တဲဒၣ်လၢအဘၣ်လီၢ်ဘၣ်စးထီၣ်လံနီၤ, တၢ်ဘၣ်ယိၣ်တအိၣ်လၢၤဘၣ်မ့ၢ်နီၤ. အဃိသတးန့ၣ် အဝဲတဝဲန့ၣ်နီၤ ပှၤ investigate ဝဲဒၣ်အီၤ, ပှၤဃိသ့ၣ်ညါဝဲဒၣ်အီၤနီၤ, ဒီးပှၤထံၣ်ဝဲဒၣ်လၢနီၤ ပှၤတထံၣ်ဝဲဒၣ်တၢ်နီတမံၤလၢအကွဲးဝဲဒၣ်လၢ social media မ့ၢ်ဂ့ၤနီၤ, လၢဘၣ်မနုၤဃိလၢအဲၣ်ဒိးမၤသံတၢ်ဒ်လဲၣ်န့ၣ်နီၤ ပှၤတသ့ၣ်ညါဝဲဒၣ်ဘၣ်နီၤ. ဒီးအဝဲအိၣ်ဝဲဒၣ်လၢအဝဲန့ၣ် Bethel Park အဝဲန့ၣ်တချုးလၢအဟဲဒံးဝဲဒၣ်လၢ rally နီၤ, လၢပှၤပာ်ဖှိၣ်သးအလီၢ်ဒံးဘၣ်န့ၣ်နီၤ, အဝဲလဲၤဝဲဒၣ်လၢ park ဖဲန့ၣ်တဝဲနီၤ. အဝဲ graduate ဝဲဒၣ်လၢ Bethel Park High School တဝဲန့ၣ် လၢ 2022 ဖဲန့ၣ်တဝဲ, အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ်နီၤ. ဒီးတၢ်စံးဝဲဒၣ်နီၤ, အသကိးတဂၤလၢအမံၤမ့ၢ်ဝဲဒၣ် Jason Cole လၢအအိၣ်ဝဲဒၣ် 21 နံၣ်တဝဲန့ၣ် တဲပၠးဝဲဒၣ်လၢနီၤ, ပှၤတဂၤအံၤန့ၣ်နီၤ Thomas Crow တဝဲန့ၣ် လၢအထီၣ်ကၠိဒီတကတီၢ်ညါန့ၣ် ပှၤ bullies အီၤလဲၤလဲၤလီၤ, အသမူသကိးတအိၣ်ဘၣ်, ဒီးပှၤမၤနၢၤအီၤ, ပှၤဆိကမိၣ်လၢအကဲဝဲဒၣ်ဒ်သိး jokes နီၤ, ဒ်သိးပှၤဟးကလံအီၤသ့ၣ်ဒီးပှၤနံၤဘၣ်ဖးလဲအီၤသ့ၣ်ကန့ၣ်, တဲအသကိးတအိၣ်နီတဂၤဘၣ်, အကဲဒၣ် social outcast နီၤ. Social outcast စံးတၢ်န့ၣ်နီၤ ပှၤလၢအသမူသကိးတအိၣ်နီတဂၤဘၣ်နီၤ, အအိၣ်ဒၣ် ပကတဲတၢ်လဲၣ် အအိၣ်တဂၤကစုကစုကန့ၣ်မ့ၢ်နီၤ. အဃိသတးန့ၣ်နီၤ ဘၣ်မနုၤဃိလၢပှၤ bullies အီၤလဲၣ်နီၤ, အသကိးတဲဒၣ်လၢသ့ၣ်ညါဘၣ်နီၤ, ပှၤအိၣ်ဝဲဒၣ်တနီၤလၢဟးကွၢ်ပှၤလၢအမၤသးလီၤဆီကန့ၣ်ဒီး ဟးနံၤဘၣ်ဖးလဲဒီး ကတိၤဆါဝဲဒီး bullies ဝဲဒၣ်အီၤဒ်န့ၣ်. အဃိန့ၣ် စံးဒၣ် Matthew Crooks န့ၣ်ယါနီၤ, အဝဲန့ၣ် အသကိးတအိၣ်ဘၣ်လၢကၠိလၢကီၢ်န့ၣ် အကစုကစုလီၤနီၤ. ဘျီဒ်န့ၣ် ပှၤမၤနၢၤဝဲဒၣ်အီၤနီၤ, လၢအထီၣ်ကၠိန့ၣ် ပှၤမၤနၢၤတဲဒၣ်ကိးနံၤဒဲးဃၣ်ဃၣ်တဝဲန့ၣ်နီၤ, ပှၤ bullies ဝဲဒၣ်အီၤနီၤ. အဃိသတးန့ၣ် ယဆိကမိၣ်နီၤ, Matthew Crooks ဝဲအံၤန့ၣ် ဘၣ်သ့ၣ်သ့ၣ်န့ၣ် အတၢ်တူၢ်ဘၣ်ကအိၣ်ဝဲဒၣ်နီၤ. အစုအဘျီန့ၣ်နီၤ ပကဲထီၣ်ပှၤကညီတဂၤန့ၣ် တုၤမ့ၢ်လၢပှၤမၤနၢၤပှၤအါဘျီန့ၣ် ပှၤကွၢ်တလီၤပှၤန့ၣ် ပသးဆံးမ့ၢ်ဧါနီၤ, ပဆိကမိၣ်ဒၣ်ဒီးတဘျီခီန့ၣ် တၢ်သးဟ့ကဲထီၣ်အံၤမ့ၢ်ဧါနီၤ, ပှၤတဒူၣ်အံၤန့ၣ် မၤယၤကၢအံၤညါနီၤ, ယမ့ၢ်ယကမၤဆၢက့ၤကၢအံၤကၢဘၣ်နီၤ, ဒ်န့ၣ်သ့ၣ်ကဲထီၣ်သ့မ့ၢ်နီၤ. အဃိန့ၣ် Matthew Crooks တဝဲန့ၣ် ပှၤ investigate အီၤန့ၣ် တၢ်တထံၣ်န့ၣ်လၢအအိၣ်ဝဲဒၣ်ဒီး mental illness ခိၣ်နူာ်တဘၣ်လီၢ်ဘၣ်စးဒီး တအိၣ်စ့ၢ်ကီးဘၣ်နီၤ. ဒီးဘၣ်မနုၤဃိလၢအဘၣ်လဲၤခးကၢအံၤလၢပှၤကျါလဲၣ်န့ၣ်နီၤ, အကွဲးဝဲဒၣ်တၢ်သ့ၣ်တအိၣ်နီတမံၤဘၣ်. ဘၣ်မနုၤဃိလၢပှၤတနီၤနီၤလၢဟးမၤတၢ်ကၢအံၤန့ၣ် အဝဲသ့ၣ်ကွဲးဝဲဒၣ် manifesto သ့ၣ်အိၣ်ဝဲဒၣ်နီၤ, စံးတၢ်န့ၣ် အဝဲကွဲးဝဲဒၣ် အဲၣ်ဒိးမၤဝဲဒၣ်မနုၤမနုၤလဲၣ် လၢတၢ်ဂ့ၢ်မနုၤလဲၣ်အိၣ်မ့ၢ်နီၤ. မ့မ့ၢ်အဝဲန့ၣ် တအိၣ်နီတမံၤဘၣ်, social media post ဒီးတအိၣ်နီတမံၤစ့ၢ်ဘၣ်နီၤ. အဃိသတးန့ၣ် အပၢ်တဝဲတဲဒၣ်လၢအဝဲတနၢ်ပၢၢ်ဝဲဒၣ်ဘၣ်နီၤ, ဘၣ်မနုၤဃိလၢအဖိခွါန့ၣ်မၤဝဲဒၣ်ဒ်လဲၣ်န့ၣ် တနၢ်ပၢၢ်ဝဲဒၣ်ဘၣ်နီၤ. အဃိသတးန့ၣ် သုဝဲသုဆိကမိၣ်ဒ်လဲၣ်နီၤ, နတၢ်ဆိကမိၣ်အိၣ်ဒ်လဲၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤတဂၤအံၤန့ၣ် လၢထံရူၢ်ကီၢ်သဲး ဘၣ်ဃးလၢဒ်သိး တမ့ၢ်လၢထံရူၢ်ကီၢ်သဲး party လၢအစဲးဝဲတစဲးဝဲဖီခိၣ်ဒီး တမ့ၢ်စ့ၢ်ကီးဝဲဒၣ်လၢ အတစဲးဝဲဒၣ် Donald Trump ဘၣ်ကန့ၣ်ဘၣ်နီၤ. ဒီးတၢ်ဂ့ၢ်တဝဲန့ၣ် လၢအဘၣ်မၤဒ်န့ၣ် တၢ်ဃုတဘၣ်ဘၣ်နီၤ, motive တဝဲန့ၣ် တၢ်ဃုတဘၣ်ဘၣ်နီၤ. အဃိန့ၣ် အိၣ်ဒၣ်တမံၤလၢအဝဲအ history တဝဲန့ၣ် ပာ်ဖျါထီၣ်ဝဲဒၣ်လၢ အဝဲ bullies နီၤ, ဘၣ်တၢ် bullies အီၤလၢကၠိနီၤ, ဘၣ်တၢ်မၤနၢၤအီၤမ့ၢ်နီၤ. သရၣ်ကိးယၤဝဲ ဘၣ်က့ၤကိးဆၢယၤဂ့ၤ. Okay နီၤ, အဝဲန့ၣ် ဘၣ်တၢ် bullies အီၤလၢကၠိတခါလီၤမ့ၢ်နီၤ. အဃိန့ၣ် ယဲယဆိကမိၣ်န့ၣ်မ့ၢ်နီၤ, ဘၣ်သ့ၣ်သ့ၣ်အဝဲတဝဲန့ၣ်နီၤ, တူၢ်ဘၣ်ဒၣ်လၢပှၤတထံၣ်အီၤဘၣ်နီၤ, ပှၤတထံၣ်အီၤစံးတၢ်န့ၣ်နီၤ, လၢကၠိနာ်က့သ့ၣ်အသကိးတအိၣ်ဘၣ်, မတၤမၤတခဲအီၤဘၣ်မ့ၢ်ဧါနီၤ. ဘၣ်သ့ၣ်သ့ၣ်အဆိကမိၣ်ဒၣ်လၢ ယမ့ၢ်လဲၤခးတၢ်လၢပှၤကျါကၢအံၤဒီး ပှၤကထံၣ်ဒီး ပှၤကသ့ၣ်ညါလၢယမ့ၢ်မတၤလဲၣ်ကန့ၣ်မ့ၢ်နီၤ, အိၣ်မ့ၢ်နီၤ, ပှၤအိၣ်ဝဲဒၣ်ကန့ၣ်တနီၤလၢ အမဲရကၤ history ပူၤန့ၣ်မ့ၢ်က့ၤကွၢ်န့ၣ် ပှၤလၢဟးခးသံဒၣ်ကန့ၣ်န့ၣ် အသးလီဝဲဒၣ် attention အိၣ်မ့ၢ်နီၤ, ဒ်သိးပှၤတထံၣ်အီၤဘၣ်, ပှၤတသ့ၣ်ညါအီၤဘၣ်, ဘၣ်သ့ၣ်အတၢ်တူၢ်ဘၣ်အိၣ်ဝဲဒၣ်ဖးဒိၣ်ညါနီၤ, မတၤမၤတခဲအီၤဘၣ်. အဃိသတးန့ၣ်နီၤ အဝဲသ့ၣ်မၤဝဲဒၣ်တၢ်တမံၤမံၤတဝဲ ဒ်သိးပှၤကစးထီၣ်ခဲအီၤကန့ၣ်မ့ၢ်နီၤ. အဃိန့ၣ် မ့ၢ်ဘၣ်တဲန့ၣ် အတၢ်ဆိကမိၣ်တဝဲန့ၣ် တဘၣ်လီၢ်ဘၣ်စးဝဲဒၣ်ဘၣ်မ့ၢ်နီၤ. အဃိသတးန့ၣ် အဝဲန့ၣ်န့ၣ်နီၤ မ့ၢ်ဝဲဒၣ် Matthew Crooks အဂ့ၢ်ဒၣ်ဝဲနီၤ. ဒီး နမ့ၢ်ကွၢ်န့ၣ်နီၤ အဂ့ၢ်အကျိၤဒီး ပတသ့ၣ်ညါဝဲဒၣ်အီၤထဲန့ၣ်ဘၣ်နီၤ. အဝဲ graduate ဝဲဒၣ်လၢ high school နီၤ, အမဲာ်သးန့ၣ် လီၤဂာ်ဒ်သိးလၢပှၤညီပကတဲဒ်လဲၣ်နီၤ, အမုာ်မုာ်ခုၣ်ခုၣ်တဂၤလီၤမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ဘၣ်ဃးဝဲဒၣ်လၢတၢ်ကဲထီၣ်ဝဲအဖီခိၣ်န့ၣ် ယဆိကမိၣ်ဝဲဒၣ်န့ၣ် ကမၤစၢၤဝဲဒၣ် Donald Trump ဖးဒိၣ်ညါလၢ ပှၤကစဲးအီၤကအါထီၣ်ဝဲဒၣ် ဒီးပှၤလၢက vote အီၤန့ၣ် ကအါထီၣ်ဝဲဒၣ်စ့ၢ်ကီး, ဒီးတၢ်ဂ့ၢ်အိၣ်ဝဲဒၣ်လၢ ပှၤက vote ဝဲဒၣ် Donald Trump အါဝဲဒၣ်လၢတဘျီညါအံၤနီၤ, ယတၢ်ဆိကမိၣ်န့ၣ်မ့ၢ်နီၤ, လၢယတၢ်ခးတယာ်မ့ၢ်နီၤ, သုဝဲသုဆိကမိၣ်ဒ်လဲၣ်မ့ၢ်နီၤ, ယဲယဆိကမိၣ်ဝဲဒၣ်လၢပှၤက vote ဝဲဒၣ် Donald Trump အါထီၣ်, ဘၣ်မနုၤဃိလဲၣ်နီၤ, သုတမံၤန့ၣ်နီၤ, လၢအပူၤကွံာ်တဝဲန့ၣ်နီၤ, ပှၤ vote ဝဲဒၣ် Joe Biden သ့ၣ်န့ၣ် အသးဟးဂီၤနီၤ, လၢ Joe Biden တဝဲန့ၣ်နီၤ အခိၣ်နူာ်တမၤတၢ်ဘၣ်, အခိၣ်နူာ်တမၤတၢ်ဘၣ်, Joe Biden တဝဲန့ၣ် အသးပှၢ်လံ, အတငဲၤပျၢ်လံနီၤ, အလဲၤထီၣ်လၢ စီၤပျဲခိၣ်ဖီခိၣ်ဒီး အဟးဒီးအခီၣ်တဘၣ်စ့ၢ်ကီးဘၣ်နီၤ, ဒီးအဟးဒီးနီၤ အမ့ၢ်ကတိၤလီၤတၢ်ဒီး လီၤဂာ်လၢဒ်သိး အတဲဒၣ်ဝံၤအီၤန့ၣ် အသးတဝဲန့ၣ် လဲၤတယူၤတယူၤ, အတဲမတၤဒ်လဲၣ်န့ၣ် အတသ့ၣ်ညါစ့ၢ်ကီးဝဲဒၣ်ဘၣ်နီၤ, အဃိသတးန့ၣ် သုဆိကမိၣ်ပှၤတဂၤလၢအတငဲၤပျၢ်အကြၢးကဲဝဲဒၣ်အမဲရကၤအကီၢ်ခိၣ်ဧါ, အတကြၢးကဲဝဲဒၣ်ဘၣ်နီၤ, အနီၢ်ကီၢ်န့ၣ် Democrat သ့ၣ်တဖၣ်အမ့ၢ် smart န့ၣ် အကဃုထၢဝဲဒၣ်ပှၤလၢအဂၤတဂၤ, ဘၣ်ဆၣ်ဒီးအဃုထၢထီၣ်ဝဲဒၣ် အဖုဖု Joe Biden လၢအခိၣ်နူာ်တဝဲန့ၣ် တငဲၤပျၢ်လံန့ၣ် တမ့ၢ်လၢပှၤက vote ဝဲဒၣ်အတၢ်ဘၣ်နီၤ, အဃိသတးန့ၣ် 2024 တၢ်ဃုထၢဝဲအံၤန့ၣ် ပှၤက vote ဝဲဒၣ်အါလၢ Donald Trump, သၢတမံၤန့ၣ် Donald Trump တဝဲန့ၣ် physically, mentally န့ၣ် ဖျဲးဖျဲးရှါရှါ ဘ့ၣ်ဘ့ၣ်ရှါရှါဒ်လီၤ. ဒီးခံမံၤတမံၤန့ၣ် ဖဲလၢ Joe Biden ပၢတၢ်ဆၢကတီၢ်န့ၣ် တၢ်သဘံၣ်သဘုၣ်အိၣ်ဝဲဒၣ်အါမး, အဃိသတးန့ၣ် ပှၤတစဲးဘၣ်နီၤ, အဃိသတးန့ၣ် ပှၤကဟ့ၣ်ဝဲဒၣ်လၢ Donald Trump ကအါနီၤ, အဃိန့ၣ် သုဝဲသ့ၣ်တဖၣ်သုဆိကမိၣ်ဒ်လဲၣ်, ဒီးလၢသုကစၢ်တဝဲ အတၢ်ဆၢတဲာ်မ့ၢ်နီၤ, သုက vote ဝဲဒၣ်မတၤလဲၣ်နီၤ, ဘၣ်မနုၤဃိလဲၣ်, မတၤမၤဟဲမၢန့ၢ်ဆူၣ်သုလၢ vote Donald Trump, vote Joe Biden တသ့ဘၣ်, မတၤမၤဟဲမၤဆူၣ်န့ၢ်နၤလၢ နဘၣ်ကဲဝဲဒၣ် Democrat နဘၣ်ကဲဝဲဒၣ် Republican တသ့ဘၣ်နီၤ, ဘၣ်မနုၤဃိလဲၣ်, ပဟဲအိၣ်ဝဲဒၣ်လၢကီၢ်အမဲရကၤဝဲအံၤန့ၣ် တၢ်တမံၤလၢပကဘၣ်မၤလိန့ၣ် we have to respect each other rights နီၤ, ပကဘၣ်ပာ်ကဲဝဲဒၣ်ပှၤကိးဂၤဒဲးအတၢ်ဃုထၢလီၤနီၤ, ဘၣ်မနုၤဃိလဲၣ်နီၤ ပအိၣ်ဟဲဝဲဒၣ်လၢထံကီၢ်လၢ choice ဒ်သ့ၣ်တဖၣ်တအိၣ်ဘၣ်မ့ၢ်ဧါနီၤ, လၢပထံလီၢ်ကီၢ်ပူၤန့ၣ် ပဒိပပှၢ်သ့ၣ်မတၤသ့ၣ်န့ၣ် ကဆၢထၢၣ်ဒ်သိးအမဲရကၤဒ်တညီဘၣ်, ခီဖျိလၢတၢ်ဒုးတၢ်ယၤဒီးတၢ်အိၣ်သးအါမံၤအဖီခိၣ်, အဃိသတးန့ၣ်နီၤ ပကန့ၢ်ဘၣ်ဟ့ၣ်ဘၣ်တၢ်ဖးလၢပကဃုထၢခိၣ်နၢ်လၢပစဲးန့ၣ်နီၤ တအိၣ်စ့ၢ်ကီးဘၣ်. ဒ်န့ၣ်အသိးန့ၣ်နီၤ ခိၣ်နၢ်တဝဲန့ၣ် ပ criticize အီၤတန့ၢ်စ့ၢ်ကီးဘၣ်နီၤ, တဒ်သိးလၢအမဲရကၤဘၣ်နီၤ, ဘၣ်ဆၣ်ဒီးနီၤ အမဲရကၤဝဲန့ၣ် ပအိၣ်ဝဲဒၣ်လၢ freedom of speech နီၤ, လၢပပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကကတိၤပာ်ဖျါထီၣ်တၢ်, ဘၣ်ဆၣ်ဒီးပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢတၢ်လၢန right လၢကကတိၤတၢ်န့ၣ် နကဘၣ်ဆိၣ်ဘၣ်ထုဒီးဘၣ်အ့ၣ်လိာ်ဝးလိာ်သးနီၤ, that is very wrong နီၤ. တၢ်သၢတမံၤလၢပကဘၣ်မၤလိလၢ ပအိၣ်ဝဲဒၣ်လၢထံဒိၣ်ကီၢ်လဲၢ်န့ၣ် ပတၢ်ပာ်သးပတီၢ်တဝဲန့ၣ် ကဘၣ်ထီၣ်ဘးဝဲဒၣ်ဒ်သိးပှၤထံဒိၣ်ကီၢ်လဲၢ်မ့ၢ်ဧါနီၤ, အဝဲန့ၣ် ပအိၣ်ဝဲဒၣ်ဒီးပ right ကိးဂၤဒဲး, ပသးမ့ၢ်တလီၤပလိာ်ဒၣ်လဲာ်န့ၣ် ပကဘၣ် respect လိာ်ဝဲဒၣ် each other choice မ့ၢ်ဧါနီၤ. အဃိသတးန့ၣ် ယကတဲပၠးဝဲဒၣ်သုတစဲးလၢအဝဲန့ၣ် ကီၢ်စဲၣ်သ့ၣ်တဖၣ်လၢအကဲဝဲဒၣ် Democrat ဒီးအဝဲန့ၣ်ကီၢ်စဲၣ်သ့ၣ်တဖၣ်လၢအကဲဝဲဒၣ် Republican မ့ၢ်နီၤ. အဃိန့ၣ် အဝဲအံၤန့ၣ် based on 2020 election မ့ၢ်နီၤ, လၢ 2020 တၢ်ဃုထၢဖဲန့ၣ်တဝဲနီၤ. အဃိန့ၣ် Both parties sucks, they are in the same team. When are you all going to stop participating in their game? It's everybody right, I already say, okay နီၤ. နပာ်ဒ့ၣ်ပာ်ကမၣ်ပှၤတဂၤလၢအဟ့ၣ်တၢ်ဖးတသ့ဘၣ်မ့ၢ်ဧါနီၤ. Okay, let's say မတၤမးတဟ့ၣ်တၢ်ဖးဘၣ်ဒ်န့ၣ် မတၤကနၢၤလဲၣ်နီၤ. ပှၤဟ့ၣ်န့ၣ်ကအိၣ်လီၤမ့ၢ်ဧါ. အဃိသတးန့ၣ် တလဲလဲန့ၣ် this is politics နီၤ. မ့ၢ်ဧါ, အမဲရကၤထံရူၢ်ကီၢ်သဲးနီၤ, ခံဖုလဲၣ်န့ၣ် အိၣ်ဒီး game လီၤမ့ၢ်, ဘၣ်ဆၣ်ဒီးနီၤ တၢ်လၢအဂ့ၤတမံၤလၢအမဲရကၤပဒိၣ်န့ၣ် လွံၢ်နံၣ်တဘျီန့ၣ် ပှၤဃုထၢထီၣ်ဝဲဒၣ်ကစၢ်ကီၢ်ခိၣ်လၢအစဲးသ့မ့ၢ်ဧါ. အဃိန့ၣ် အဝဲသ့ၣ်မ့ၢ် play ဝဲဒၣ် ဆံးအါဆံးအါလဲၣ်ဘၣ်ဆၣ်ဒီး တၢ်စိကမီၤန့ၣ် တအိၣ်ထီလၢပှၤတဂၤစုပူၤဘၣ်နီၤ. တဒ်သိးလၢကီၢ်ပယီၤဘၣ်. ကီၢ်ပယီၤန့ၣ် ပယီၤသုးမီၤစိရိၤပၢတၢ်ပှဲၤနံၣ်လဲၣ်, မ့ၢ်အီၤလဲၣ်ပၢတၢ်ပှဲၤနံၣ်လဲၣ်, ပှၤမၤဆူၣ်မၤစိဒီးပှၤ vote န့ၢ်ဧါ, တန့ၢ်ဘၣ်မ့ၢ်ဧါနီၤ. အဃိသတးန့ၣ် နကဘၣ်စံးဘျုးဝဲဒၣ်လၢနဟဲအိၣ်ဘၣ်လၢကီၢ်အမဲရကၤလၢအ system န့ၣ်လီၤဆီ, nothing is perfect နီၤ. တၢ်လၢအလၢထီၣ်ပှဲၤထီၣ်တအိၣ်နီတမံၤဘၣ်. နမ့ၢ်သးလီတၢ်လၢအ perfect န့ၣ် လဲၤသံဒီးက့ၤလၢမူခိၣ်နီၤ, အန့ၣ်မးန့ၣ် တၢ်ကလၢပှဲၤလီၤ. တၢ်ဝဲန့ၣ်ဟီၣ်ခိၣ်လီၤ, nothing is perfect, even politics မ့ၢ်ဧါနီၤ. တၢ်ခဲလၢာ်ခဲဆ့န့ၣ်နီၤ အလီၤတူၢ်လီၤကာ်အိၣ်ဝဲဒၣ်လၢတၢ်လီၢ်ကီၢ်ပူၤလီၤ. ဘၣ်ဆၣ်ဒီးတမံၤလၢပန့ၢ်ဘၣ်တၢ်ခွဲးတၢ်ယာ်လၢပဟဲအိၣ်လၢအမဲရကၤဝဲ, တမ့ၢ်အမဲရကၤဝဲအံၤန့ၣ် အိၣ်သၢခံသၢဟဲထံၣ်လီၤလၢမူခိၣ်ဘၣ်နီၤ. ပှၤလၢပျၢၤသ့ၣ်တဖၣ်န့ၣ်နီၤ အမဲရကၤဖိသ့ၣ်တဖၣ်ဘၣ်ဒုးန့ၢ်ဝဲအထံကီၢ်မ့ၢ်ဧါနီၤ, လၢ British အစုပူၤဒီးဟီၣ်ခိၣ်တၢ်ဒုးဖးဒိၣ်တၢတဘျီခံဘျီ, အဃိသတးန့ၣ် we gotta respect them မ့ၢ်ဧါနီၤ. ပဟဲအိၣ်ပှၤထံပှၤကီၢ်န့ၣ် ပကဘၣ်ပာ်ကဲစ့ၢ်ကီးဝဲဒၣ်တၢ် မ့ၢ်ဧါနီၤ. Okay, so let me share with you the screen. Okay နီၤ, this one is based on 2020 election နီၤ. အဝဲအံၤန့ၣ်နီၤ ကီၢ်စဲၣ်သ့ၣ်တဖၣ်နီၤ လၢအကဲဝဲဒၣ် Democrat Republican နီၤ. အဃိန့ၣ် ဒီပုၢ်ဝဲၢ်ကီၢ်စဲၣ်လၢအဂီၤသ့ၣ်တဖၣ်, အဂီၤသ့ၣ်တဖၣ်န့ၣ် အကဲဒၣ် Republican state နီၤ. ဒီးကီၢ်စဲၣ်လၢအ blue သ့ၣ်တဖၣ်န့ၣ် ကဲဒၣ် Democrat state နီၤ. အဃိန့ၣ် ပှၤလၢအအိၣ်လၢ Minnesota သ့ၣ်တဖၣ်န့ၣ် သုအိၣ်ဝဲဒၣ်လၢ Democrat state နီၤ. စံးတၢ်န့ၣ် လၢ Minnesota န့ၣ် ပှၤဟ့ၣ်တၢ်ဖးအနီၣ်ဂံၢ်အအါကတၢၢ်န့ၣ်မ့ၢ်ဒၣ် Democrat မ့ၢ်နီၤ, Democrat Party. ဘၣ်ဆၣ်ဒီးနမ့ၢ်လဲၤလၢ Minnesota ဒ်သိး rural area ဒ်သိးလၢ ဝ့ၢ်ဖိသဝီဖိသ့ၣ်န့ၣ် အါတက့ၢ်အဝဲသ့ၣ်မ့ၢ်ဝဲဒၣ်အဝဲန့ၣ် Republican မ့ၢ်နီၤ, ဒ်သိး ပအိၣ်လၢ Marshall သ့ၣ်ဒီး သဝီဖိသ့ၣ်တဖၣ်န့ၣ် အါတက့ၢ်အဝဲသ့ၣ်ကဲ Republican လီၤ. ဘၣ်ဆၣ်ဒီး majority မ့ၢ်နီၤ, စံးတၢ်န့ၣ် အါတက့ၢ် ပှၤလၢအအိၣ်ဝဲဒၣ်လၢ state ပူၤန့ၣ် ကဲဒၣ် Democrat နီၤ. အဃိန့ၣ် Minnesota Democrat, Wisconsin Democrat, Michigan Democrat, Illinois န့ၣ် Democrat, Pennsylvania န့ၣ် Democrat မ့ၢ်နီၤ, နာ်က့အကဲဒၣ် swing state နီၤ. New York မတၤဒ်လဲၣ်အဝဲအံၤန့ၣ် okay, Washington, Oregon, California, Hawaii နီၤ, ဒီး red state သ့ၣ်တဖၣ်နီၤ, ဒ်သိး Texas သ့ၣ် Arkansas သ့ၣ် Oklahoma သ့ၣ် Nebraska သ့ၣ်နီၤ, Wyoming သ့ၣ် North Dakota, South Dakota သ့ၣ်နီၤ, Tennessee သ့ၣ် Kentucky သ့ၣ် Georgia သ့ၣ်နီၤ, Alabama သ့ၣ်နီၤ, Alaska သ့ၣ်နီၤ, ကီၢ်စဲၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် red state နီၤ. စံးတၢ်န့ၣ် ပှၤလၢဟ့ၣ်တၢ်ဖးန့ၣ် အါတက့ၢ်မ့ၢ်ဝဲဒၣ်လၢ မ့ၢ်ဝဲဒၣ်လၢအဝဲန့ၣ် Republican မ့ၢ်နီၤ. Okay, ဒီးဆူညါတဘျီန့ၣ် လၢတၢ်ဟ့ၣ်ဝဲဒၣ်တၢ်ဖးဘူးထီၣ်ဝဲဒၣ်အဆၢကတီၢ်န့ၣ် တၢ်လၢပဟ့ၣ်တၢ်ဖးန့ၣ်နီၤ ပကဘၣ်သ့ၣ်ညါစ့ၢ်ကီးဝဲဒၣ် မတၤလၢအဒိဃုထၢသးလဲၣ်. မ့ၢ်ဝံၤန့ၣ် ပကဘၣ်သ့ၣ်ညါစ့ၢ်ကီးဝဲဒၣ် party တဖုတဖုအ policy သ့ၣ်တဖၣ်နီၤ. အဃိသတးန့ၣ် န vote ဝဲဒၣ်လၢ policy အဖီခိၣ်သ့နီၤ. အဃိန့ၣ် မ့ၢ်ဘူးထီၣ်ဒံး ကဒုးသ့ၣ်ညါဝဲဒၣ်သု policy သ့ၣ်တဖၣ်န့ၣ်လီၤ. Okay, အဝဲအံၤန့ၣ် ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢတနံၤညါအံၤနီၤ. ပှၤလၢအခးဝဲဒၣ် Donald Trump န့ၣ် အမံၤမ့ၢ်ဝဲဒၣ် Matthew Crooks ဒီးအသးနံၣ်အိၣ်ဝဲဒၣ် 20 ဒီးအဝဲတဝဲန့ၣ်နီၤ လၢတၢ်ဂ့ၢ်မနုၤအဃိအဘၣ်ခးဝဲဒၣ် Donald Trump လဲၣ်န့ၣ် ပှၤတသ့ၣ်ညါဘၣ်. ခဲအံၤဒ်န့ၣ် ဘၣ်တၢ်ဖီၣ်န့ၢ်အီၤလံ. အခိၣ်နူာ်တဘၣ်လီၢ်ဘၣ်ဆၣ်ဒ်တအိၣ်နီတမံၤဘၣ်. အိၣ်ဒၣ်တမံၤလၢတၢ်စံးဝဲဒၣ်လၢအဝဲမ့ၢ်ပှၤတဂၤလၢဘၣ်တၢ်မၤနၢၤမၤဃၣ်အီၤဒိၣ်မး လၢအထီၣ်ဝဲဒၣ်ကၠိဆၢကတီၢ်နီၤ. Donald Trump အီၤဒ်န့ၣ် strong နီၤ. ဒီးယနာ်ဝဲဒၣ်လၢ ပှၤဟ့ၣ်တၢ်ဖးလၢ Donald Trump တဝဲန့ၣ်နီၤ မ့ၢ်ယ internet တမၤတၢ်လၢၤဘၣ်ဟီ Jesus Christ. လီၤဂာ်ဝဲဒၣ်လၢယ internet ဝဲကဘှၢမ့ၢ်နီၤ, အဃိသတးန့ၣ်